ဒီပုၢ်ဒီဝဲၢ်သ့ၣ်ဧၢ, အဝဲ တၢ် ပှၤတဲဝဲန့ၣ်မး တဲတၢ်လၢဖိခွါန့ၣ် တၢ်ဆၢကတီၢ်မ့ၢ်အိၣ်မ့ၢ်မၤဟးသူၣ်ဖှံသးညီစၢၤအီၤလၢဖးပူၤလၢတၢ်လိာ်ကွဲ, ယဲဒၣ်ယအဲၣ်ဒိးတဲလီၤ ခဲမ့ၢ်ယဒိၣ်ထီၣ်လၢကစၢၢ်ခိၣ်ဒီး ယဟဲအိၣ်ဘၣ်လၢထံဒိၣ်ကီၢ်လဲၢ်လၢ ဆၢကတီၢ်ဝဲအံၤန့ၣ်ဒီး ယဆိကမိၣ်ယဖိန့ၣ် ယကမၤလိအီၤလၢ တလဲၤလၢဖးဘၣ်, တၢ်တနီလံာ်နီကါဘၣ်မး ခီပညီ ယဆၢသၢလၢဂံၢ်ဘါဒီးလၢခီၣ်လီၤမး. အဃိန့ၣ် တနံၤညါအံၤန့ၣ် ယဒွးလၢယဟံၣ်တၢ်ဆၢကတီၢ် ယကဟးလိာ်ကွဲယဖိဒါ, ဘျီလၢယကလဲၤမၤလိအီၤမး, ယကလဲၤမၤလိအီၤတၢ်တမံၤ လၢပှၢ်ပူၤလီၤနီၤ, တၢ်ထံကီၢ်ဝဲန့ၣ်ဟဲအိၣ်ဒီးတၢ်တိာ်သီတၢ်ဘျၢခဲလၢာ်, ဖိဒါ ယကလဲၤမၤလိနၤတၢ်တနံၤညါအံၤန့ၣ် နပျးထီၣ်ကွၢ်, နပျးထီၣ်ကွၢ်, နပျးထီၣ်ကွၢ် တၢ်လၢယကမၤလိန့ၣ် တမ့ၢ်လၢကဟးခးထိၣ်ခးလံာ်မၤတၢထီၣ်တၢလီၤတၢ်ဘၣ်နီၤ, ယကမၢမၤလိဝဲ, ဒီးအချံလီၤဒီးအမိၢ်ပှၢ်မး, ယမ့ၢ်ကနၤခဲလၢာ်, ဘျီနယူၢ်ထီၣ်ကွၢ်, နယူၢ်ဘၣ် နမၤဘၣ် ကါအံၤနီၤ ယကလဲၤမၤလိလၢပှၢ်ပူၤလၢထံနံၤထံလီၤနီၤ, လၢပှၢ်ပူၤဝဲ, တမ့ၢ်လၢယကမၤလိအီၤလၢကဟးမၤဒံးမၤဒၢးထီၣ်ဒံးထီဒါ မၤတၢထီၣ်တၢလီၤတၢ်နီတမံၤဘၣ်နီၤ. တဘျီခါန့ၣ်ဒီး အမ့ၢ်သးအိၣ်က့ၤဟးလၢထံလီၢ်ကီၢ်ပူၤဒီး ခီပညီက့ၤခးအီၤတိၢ်ဖိလံာ်ဖိ, ဒ်ပှၤဂၤခးဝဲသ့အသိးန့ၣ် ခးဝဲကဘၣ်သ့မး. ကဲ တၢ်လၢအဲၣ်ဒိးတဲဆိကတၢၢ်ဒီးတမံၤလီၤနီၤ, ဒီးပကထံၣ်လိာ်သးလၢခံလီၤ. ဖိဒါဒီးနအဲၣ်ဒိးတဲဆိနမူကိးပှၤကွၢ်တၢ်ဖိန့ၣ်လီၤ. တၢ်ဘျုး, တၢ်ဘျုးလီၤတဖျၢၣ်လီၤ. တၢ်ဘျုးလၢနကွၢ် video, န like အီၤ န subscribe တၢ်ဘျုးဒိၣ်မးလီၤ. ပကထံၣ်လိာ်သးဆူညါနီၤ. ဖိဒါတုၤလၢထးကဲလီၤလံ နခးကွၢ် ခးသံးလၢဒိၣ်ထူၣ်နီၤ, အဆံးဒိၣ်ခဲအံၤနခးဘၣ်တဘၣ်ခး. ဝံၤတဟါနတၢ်ဖျိလၢမူခိၣ်ဘျီဂၤတၢ်သ့ဧါ, ခးကနၤ ခးကနၤ, ဒီးယူၢ်ထီၣ်လၢကွၢ်မ့ၢ်ကနၤသု ဝ့ၢ် နတၢ်ဖျိလၢမူခိၣ်ဘျီ နကလဲၤခးဒ်လဲၣ်. နမၤခးလိဃာ်ဃံလံ, ခးယုၢ်, ယူၢ်ထီၣ်မ့ၢ်ထီသၢ, ခးသ့ၣ်ဖးဒိၣ်န့ၣ်, နမၤဃဲၤမး နမၤတၢ်ကနီၤရၣ်ဧါ. တၢ်ပတဲနၤခးလၢအခီၣ်ထံး နလဲၤခးလၢကၠိခံဘျီဒ်မံၤ, အခီၣ်ထံးလၢအဘူးဒီးဟီၣ်ခိၣ်လိၤန့ၣ်, ခးယူၢ်ထီၣ်လံကွၢ်မ့ၢ်ကနၤ, ယူၢ်ထီၣ်လံကွၢ်မ့ၢ်ကနၤ, ခးတၢ်ဖးဒိၣ်န့ၣ် ခးလၢအဘူးခီၣ်ထံးဟီၣ်ခိၣ်လိၤန့ၣ် တမ့ၢ်ဘၣ်, လံကွၢ်လံကွၢ် နခးဝဲထီၣ်က့ၤဆူမူခိၣ်ဘျီဒ်လီၤဃီလဲၣ်. ယူၢ်ဝဲမ့ၢ်လိၤလိၤ ယူၢ်တခွဲးတက့ၢ် ထုးအီၤလိၤလိၤန့ၣ်, ဒ်န့ၣ်, ကွၢ်န့ၣ် လိၤညါဒီးသ့ၣ်ဒီထူၣ်နခးတဘၣ်ဘျီ နကမၤဒ်လီၤ. ခးထၢ ခးထိၣ်သ့ၣ်အခးသ့ၣ်ဖးဒိၣ်ခိၣ်ခီမုၢ်ကုၢ်န့ၣ်, ယူၢ်လိၤလိၤဒီးနသးနါပှၢ်န့ၣ် ယူၢ်ခိၣ်တထီၣ်တဂ့ၤ. ပှၤမ့ၢ်သ့ၣ်ဒီထူၣ်တဘၣ်ဘျီဒီး တမ့ၢ်တၢ်ဂ့ၤဘၣ် မ့ၢ်ခးခးထံၣ်, ခးခးထံၣ်သု ဟဲဒ်နဘၣ်မၤလိဒံးဃးဃ့ဒံးနီၤ. ဝဲ ဟးလိာ်ကွဲကစၢ်ဒံး, လီၤသးညါတံၢ်, တၢ်ခါလၢအၢလီၤစယၤ, ပမုၢ်ဒိၣ်အိၣ်ဒီး ယဟးလိာ်ကွဲယကစၢ်, ကမုၢ်ဒိၣ်ဒိၣ်, ဟးလိာ်ကွဲယကစၢ်, ပှၤပိာ်မုၣ်မ့ၢ်အိၣ်န့ၣ်မုာ်ဝဲ, နာ်က့ပှၤပိာ်ခွါလၢစယၤလၢအၢတံၢ် ပိာ်မုၣ်တအိၣ်ဘၣ်, ပိာ်မုၣ်တအိၣ် ဟးလိာ်ကွဲလၢထံကျိ, တမုာ်ဝဲ, မ့ၢ်လီၤအဲၣ်ဒုး ပိာ်မုၣ်အိၣ်လီၤ. နာ်က့ပိာ်မုၣ်မ့ၢ်ပိာ်မုၣ်ဘၣ်နာ်က့ ဟးမုာ်ဒ်ကဲလီၤ, နာ်က့မ့ၢ်အိၣ်ဒီးပိာ်မုၣ်န့ၣ် ဟးမုာ်ကၠိတံၢ်, ဒ်ထံၣ်ဘၣ်ညီဟးဒီးဟုအဖိသၣ်မုၣ်ဒီးဒူၣ်, ဒီးဝဲဒၣ်လီၤအဲၣ် လၢယၤဒုးလၢအၢဘၣ်န့ၣ် တၢ်ဟးဒီးဖိသၣ်မုၣ်, ဝဲ အိၣ်ကစၢ်, သ့ဝံၤခီဖံးပိာ်မုၣ်, ပိာ်မုၣ်မ့ၢ်အိၣ်ဒီးယၤဒုး မုာ်ဟီၣ်, သ့ဝံၤခီဖံးမုာ်, ပိာ်မုၣ်တအိၣ်, အိၣ်ဒၣ်လၢအၢ, ပှၤဖိသၣ်လီၤ ပှၤပိာ်ခွါလီၤ စယၤလၢအတံၢ်, မၤတဘၣ်နီၤ. စးထီၣ်လၢယအဲၣ်နၤ, သးဘၣ်ဖှီၣ်ယဲဒၣ်ဒိၣ်မး. ဝဲ မိၢ်မိၢ်သးဘၣ် မၤသးဘၣ်ဖှီၣ်နၤဖဲဘျီလီၤ. မ့ၢ်လၢနဂ့ၢ်လီၤဆီန့ၢ်ပှၤဂၤ. ဝဲနကိးမိၢ်မိၢ်လၢအအၢဟီန့ၣ် နတဲအဂ့ၢ်လီၤဆီပှၤညီကိးဂၤ, ဝဲနတဲလၢအလၢအအၢန့ၣ်. နနၣ်ရံၣ်ကလီၤ, နနၣ်ရံၣ်ဒ်မ့ၢ်တၢ်တလိၤဃီတဘၣ်ဘၣ်, ကီလံတၢ်အံၤဒ်, တနံၤဂီၤအံၤဒ် ဟဲဟးလိာ်ကွဲနီၢ်ဆ့ၣ်နီၤအိၣ်ကဆူးကဆှီ, လၢထံကျိဖးနံၤ, လၢနဆိကမိၣ်မ့ၢ်, အခဲဘျီဒ်ယတွၤန့ၣ်ပာ်နသ့ၣ်ညါလီၤလံတၢ်အဲၣ်န့ၣ်, အခီပညီပှၤခဲအံၤပညီပိာ်မုၣ်လၢနတဲတၢ်ဒီးအီၤမ့ၢ်ဂ့ၤ, မ့ၢ်ဂ့ၤန့ၣ်, နကနၣ်နဆိကမိၣ်, နအဲၣ်ဘၣ်အီၤအိၣ်တဂၤဂၤလံဧါ, အိၣ်နီတဂၤဘၣ်, အိၣ်နီတဂၤဒံးဘၣ်နီၤ, အိၣ်နီတဂၤဒံးဘၣ်နီၤ, လၢခဲအံၤမ့ၢ်ပိာ်မုၣ်ကွၢ်နၤမ့ၢ်ဂ့ၤ, အမ့ၢ်ဃ့အဲၣ်နၤန့ၣ် နကတဲဒ်လဲၣ်, ယတဲယတသ့ၣ်ညါနၤဘၣ်, ယတဲယတသ့ၣ်ညါနၤဘၣ်နီၤ, လီၤတံၢ်, နပျၢ်တကွၢ် နလံကွၢ်ဖိဆိန့ၣ် လံကွၢ်ဆိကမၤနၤ လံကွၢ်ဂ့ၤသရၣ်ဒီး, နခါနၢ်ကၠိဒီးတဂ့ၤနီၤ, နမ့ၢ်အိၣ်လၢဒၢးလၢလီၢ်လၢ ထုးဒီးတဂ့ၤနီၤ, အိၣ်ဒၣ်ဝဲလီၤ မ့ၢ်ဟါန့ၣ် ဟးလိာ်ကွဲလၢပှၤဝံၤနၤ ထိၣ်ဖိလံၣ်ဖိ နမ့ၢ်ထံၣ်နၤဟဲခးတဂ့ၤနီၤ, အိၣ်လီၤဟးခးလိာ်ကွဲလိာ်တၢ်လီၤနီၤ, အန့ၣ်ဝဲ နခးထိၣ်ဖိလံၣ်ဖိပှၤတအဲၣ်ဝဲဘၣ်မး, ကွၢ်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 , ကွၢ်ယၤကွၢ်ယၤ, ခိၣ်လံခိၣ်လံ, အနသးခးဂၤသီတဘျီနၤ, ခိၣ်လံခိၣ်လံခိၣ်လံ, မ့ၢ်ခးသီတဘျီ နခးထံကျိတတုၤ, အလဲၤတုၤလၢန့ၣ်လဲၣ်, အတုၤလၢထံဝဲဘၣ်ခီဘၣ်န့ၣ်, မ့ၢ်ဧါ, အလဲၤတုၤလၢတုၤလၢတုၤလၢတုၤဖးထီလၢန့ၣ်, ကွၢ်ကွၢ်ကွၢ် ယကဟံးကွၢ်နၤကဒီး, ကွၢ်ကွၢ်ကွၢ် ကွၢ်ယၤနီၤ, ကွၢ်ယကမၤဖးန့ၣ်လီၤ, ယမ့ၢ်မၤတဘၣ်န့ၣ် ယမ့ၢ်မၤမ့ၢ်ဘၣ်န့ၣ် ဘၣ်ယၤယယဘၣ်, ဘူကပၤဟီနီၤ, OK လီၤ OK လီၤ, ဘူကပၤဘၣ်ဒီးနၤလံလီၤ, ကဲဒၣ်မလီၤ, ကါဝဲလဲၣ်, ကါဘ့ဒ်န့ၣ်အကလဲၤနီတမံၤ, ကါဘ့ ကါဘ့ဒ်အဂၤတၢ်နီတမံၤ, နံၤလီၤကွၢ်, နံၤလီၤကွၢ် အတမ့ၢ်ကါဘ့ဘၣ်, ဘၣ်စံးကိး ဘၣ်စံးကိး, ဘၣ်စံးကိးခီရံၣ်, ခီဒ့, ခီဒ့န့ၣ် နပူရံလီၤကၢ်ကွၢ် ကွၢ်လီၤလိၤဘၣ်, မ့ၢ်လၢထံဒုးမၤတဘူၣ်ဘၣ်, နပူရံကွၢ်, အလီၤတတုၤဘၣ်, မ့ၢ်လီၤတုၤန့ၣ်ယကစၢ်နၤ, နပူရံကွၢ် အလီၤလိၤဘၣ် အတတုၤထံကျိဘၣ်, နပူရံလီၤကွၢ် လိၤဂီၢ်ဒ်သိးကညီမၤဝဲ အိၣ်တခါလီၤ မိၢ်လဲၤလိၤပၢ်လဲၤလိၤလီၤ, အလဲၤလိၤအလီၤဃးဃံလီၤနီၤ, မ့ၢ် တၢ်ကီ ယတၢ်မူခါအံၤဒုး, ပှၤဃိလၢ ယဟံၣ်ဖိဃီဖိအဲၣ်ယၤ ယပုၢ်ယဝဲၢ် ယမိၢ်ယပၢ်အဲၣ်ယၤန့ၣ်, နာ်က့လၢပိာ်မုၣ်ခဲလၢာ်တအဲၣ်ယၤနီတဂၤ, ဘၣ်မနုၤလဲၣ်နီၤ, ပိာ်မုၣ်ခါအံၤဒုး ယသးဟ့ခဲလၢာ်ကီက့လီၤ, သးဟ့ခဲလၢာ်, ပိာ်မုၣ်ခါအံၤ နအဲၣ်အီၤဘၣ်န့ၣ် အဂဲၤလိာ်ကွဲဒီးနတၢ်လီၤ, ဘၣ်န့ၣ်ဟ့ ပမ့ၢ်တအိၣ်ဘၣ်မးန့ၣ် ပိာ်မုၣ်သးဟ့နၤခဲလၢာ်ကိးဂၤဒဲးလီၤ, ပိာ်မုၣ်ခါအံၤဒုးသးဟ့နီၢ်ကီၢ်လီၤ, မ့ၢ်လီၤတံၢ် တၢ်အိၣ်မူတခါအံၤဒုး မၤဘၣ်ဒီး တၢ်အိၣ်မူဒီးပှၤပိာ်မုၣ် မၤဃု မၤတီတဘၣ်လၢၤဘၣ်. ပိာ်မုၣ် ပိာ်မုၣ် ပိာ်မုၣ်ယသးဟ့နီၢ်ကီၢ် နီၢ်ကီၢ်, နအဲၣ်အီၤ အဂ့ၤဒီးနၤ, ဘၣ်န့ၣ် နပိာ်မုၣ်မ့ၢ်အိၣ်န့ၣ် ပှၤပိာ်မုၣ် ဃုထၢနတၢ်အဲၣ်ဒီဒူၣ်, ပှၤပိာ်မုၣ်မ့ၢ်အိၣ်န့ၣ် နပိာ်မုၣ် နပိာ်မုၣ်မ့ၢ်အိၣ်န့ၣ် ပှၤညီဃုထၢနတၢ်အဲၣ် ဘၣ်န့ၣ် မ့ၢ်တအိၣ်လၢၤဘၣ် တဃုအါတကဲးနၤလၢၤ. ပိာ်မုၣ်ခါအံၤဒုး ဂဲၤလိာ်ကွဲဒီးပှၤညီအသးလီၤ. အဂဲၤလိာ်ကွဲဒီး နမ့ၢ်အဲၣ်ပိာ်မုၣ်ဂၤ အအဲၣ်နၤကိးဂၤဒဲး, နမ့ၢ်တအဲၣ်နီတဂၤဘၣ်န့ၣ် အတအဲၣ်နၤနီတဂၤဘၣ်. မၤဘၣ်တိၢ်တဘၣ် ဘၣ်မၤဒ်လဲၣ်နီၤ. ပိာ်မုၣ် ပိာ်မုၣ်ခါအံၤဒုး ပိာ်မုၣ်ဂဲၤလိာ်ကွဲဒီးပှၤညီအသးခါအံၤ သးဟ့နီၢ်ကီၢ်. ဒီပုၢ်ဝဲၢ်ဧၢ, တၢ်ကွၢ်ပှၤကၢ်ဖိဧၢ, တၢ်ဘျုးဒိၣ်မးလီၤနီၤ. ခဲအံၤပကပတုာ်ဟု video လီၤနီၤ. တၢ်ဘျုးဒိၣ်မးလီၤ. God bless you all နီၤ. တၢ်ဘျုး တၢ်ဘျုး ယွၤဆိၣ်ဂ့ၤ, တၢ်ဘျုး.